န့ၢ်လၢအဂ့ၤတဘျီကဒီး, ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံၤ အဝဲယကတဲမး တၢ်ကစီၣ်ပိာ်ထွဲလၢယပာ်တ့ၢ်မုၢ်ကီၢ်လၢအလီၢ်ခံတခါနီၤ, တၢ်ကစီၣ်ပိာ်ထွဲ အဝဲဒၣ်အံၤ post လီၤဝဲဒၣ်လၢ Move Forward အတၢ်ကစီၣ်သန့အ page ကတဲမးအ page နီၤ, ပှၤဖိးလီၤတၢ်န့ၣ် မ့ၢ်ဝဲဒၣ် Rangsiman Rome လၢအမၤမူဒါဒံးခါအံၤ, အဝဲဒၣ်မ့ၢ်ဝဲဒၣ် ကမံးတံာ်တဖုလၢတၢ်ကဟုကယာ် ထံဆၢကီၢ်ဆၢ ဒီးတၢ်ဂၢၢ်တၢ်ကျၢၤလၢကီၢ်ကၠီၣ်တဲၣ်ပူၤ, အိၣ်ဝဲတဂၤတကပၤဒီးပဒိၣ်ခါအံၤ ဒီးကွဲးဝဲဒၣ် အခိၣ်တီယဲ เรียกอดีต 44 สส ก้าวไกล รับทราบข้อกล่าวหา ลงชื่อแก้ ม.112 နမ့ၢ်ထံၣ်နီၤ လၢကညီကျိာ်န့ၣ် ပပဆီ နီၤ တၢ်အီၣ်ကဘျံးအီၣ်ကဘျၣ် အဘျီၣ်ဒိၣ်န့ၣ် ကိးဝဲဒၣ် စစ 44 ဂၤ လၢအအိၣ်လၢ ก้าวไกล လၢအပူၤကွံာ်န့ၣ်မး လၢ Move Forward အ party လၢတချုးကဲထီၣ်ဒံး ဖံဖၢဘၣ်န့ၣ် ဟဲဒ်သိးလၢ ကဟဲဒိကနၣ်ဝဲဒၣ်တၢ်ကမၣ် လၢ ပပဆီကဟ့ၣ်အီၤတၢ်ကမၣ် ခီဖျိလၢမတၤဒ်လဲၣ် ခီဖျိလၢ အကဘှီဘၣ်က့ၤဝဲဒၣ် ထံကီၢ်တၢ်ဘျၢလၢအမ့ၢ် 112 ဒ်သိးလၢယတဲပူၤကွံာ်န့ၣ် တၢ်လၢ 112 န့ၣ် ဘၣ်ဃးဒီးလိၣ်ဒီးပာ် ဘၣ်ဃးဒီးနူထီၣ်ပြးသး တတဲလၢၤဘၣ် လၢပူၤကွံာ် ယစ့ပၠးအါလံနီၤ ယဆိကမိၣ်လၢဒီပုၢ်ဝဲၢ်ကသ့ၣ်ညါ တၢ်လၢ Move Forward န့ၣ် အဝဲအဲၣ်ဒိးဘှီလီၤကၢ်ဝဲကန့ၣ်တၢ်လီၤ တမ့ၢ်လၢမၤလီၤမၢ်ဘၣ် ဘၣ်ဆၣ်သနာ်က့ တၢ်ပၢတၢ်ပြးတၢ်အိၣ်သးခါအံၤဒုး နတုၤတန့ၢ်ဘၣ်, တုၤတန့ၢ်ဘၣ် ဘၣ်မတၤဒ်လဲၣ် အဆၢကတီၢ်တဘၣ်ဒံးလၢကဆီတလဲသးနီၢ်ကီၢ်ဘၣ်. ဒူဝၣ်ကွဲးလီၤဝဲဒၣ်နီၤ အိၣ်ဒီးလံာ်အတၢ်အုၣ်ခီၣ်လံာ်ဘျးစဲခဲလၢာ်လီၤ လၢကိးဝဲဒၣ်ပှၤလၢအမံၤအိၣ် 44 ဂၤ ကဟဲဒိကနၣ်ဝဲန့ၣ် ပၣ်ဒီးဖံတၢဖံထါပျီ ဒီပုၢ်ဝဲၢ်သ့ၣ်, ပၣ်တစှၤဘၣ်. ပၣ်ဃုာ်ဒီးပှၤလၢအမၤမူဒါခါအံၤလၢအကဲ ဘျီၣ်ဒိၣ်ဖိတဒူၣ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ, အဝဲဒၣ် page နီၤ ပကတဲမး page လၢ ก้าวไกล အ page န့ၣ် ကွဲးဝဲဒၣ်လၢ ဖဲ 14 သီမဟါမး 2025 รังสิมันต์ โรม န့ၣ် အဝဲဒၣ်မ့ၢ်ဝဲဒၣ် People's အဖးခံဂၤတဂၤ အခိၣ်ခံမး တၢတဂၤန့ၣ် မ့ၢ်ဝဲဒၣ် คุณเท่ง ณัฐพงษ์ နီၤ. အဃိန့ၣ် အဝဲပျၢ်လီၤဝဲဒၣ်တၢ်တဂ့ၢ်တခါအံၤန့ၣ် တဲဝဲဒၣ်လၢ တၢ်အီၣ်ကဘျံးအီၣ်ကဘျၣ် ปราบปรามการทุจริตแห่งชาติ တၢ်လၢ ပပဆီ န့ၣ်နီၤ. အဃိသတးန့ၣ် တဲဖျါထီၣ်ဝဲယတဖးလီၤဘၣ်နီၤ တဲဝဲဒၣ် ဟ့ၣ်ဝဲဒၣ်သးလံာ်န့ၣ် တနံၤဃီဃီလၢဝါ မၤခးဘူၣ်ဆါနီၤ မုၢ်နံၤဒိၣ်လၢ วันพระ သီခါမုၢ်နံၤန့ၣ် အပၣ်ဝဲခီဖျိ ကအိၣ်တမံၤမံၤဧါ ပတသ့ၣ်ညါဘၣ်နီၤ တဲဝဲဒၣ်ဒ်န့ၣ် ဒီးတၢ်လၢ ပပဆီတခါန့ၣ် ဘျီၣ်ဒိၣ်လၢတၢ်မၤကွၢ်တၢ်အီၣ်ကဘျံးအီၣ်ကဘျၣ်န့ၣ် အဝဲန့ၣ် free မ့ၢ်ဝဲဒၣ်တၢ်ကရူၢ်ကရၢတခါလၢအ free လီၤ တဲဝဲဒၣ်နီၤ. တအိၣ်လၢပဒိၣ်အတၢ် ကြိုတင် ဖီလာ် တၢ်စိတၢ်ကမီၤဖီလာ်ဘၣ် ဘၣ်မတၤဒ်လဲၣ် အိၣ်ဒီး တၢ်ခွဲးတၢ်ယာ်လၢအကမၤတၢ်ဒ်တၢ်မ့ၢ်တၢ်အသိး ဘၣ်ဆၣ်သနာ်က့ နီၤတဲဝဲ တၢ်မၤသးဒ် မၤသးဒ်သိးလၢလဲၤဒိးလဲအသး မ့တမ့ၢ်ဘၣ် အိၣ်လၢပှၤဂၤအတၢ်စိတၢ်ကမီၤဖီလာ်ဒုးတသ့ၣ်ညါဘၣ် တဲဝဲဒၣ်ဒ်န့ၣ်နီၤ. ယတဲပိာ်တၢ်ကစီၣ်ခံ OK စီၤစီၤရိမ်စံးကဒီးဝဲဒၣ်ကအံၤနီၤ, ပှၤကိးပှၤ 44 ဂၤအံၤန့ၣ် တၢ်ပနီၣ်တမ့ၢ်တၢ်ပနီၣ်လၢအဂ့ၤဘၣ်. ခီဖျိတၢ်ကစံၣ်ညီၣ်တဲာ်ပတၢ်ကမၣ်ဒီးတၢ်ကဟ့ၣ်ပတၢ်ကမၣ်န့ၣ်အိၣ်လံ, ဒီးသးသ့ၣ်ညါလီၤသးသးလၢသးတၢ်ဆၢကတီၢ်န့ၣ်အိၣ်တယံာ်လၢၤဘၣ် လၢသးကကဲဘၣ် ผู้แทน သးကကဲဘၣ်ထံဖိကီၢ်ဖိအခၢၣ်စးနီၤ. အဃိသတးန့ၣ် တၢ်လၢသးအဲၣ်ဒိးတဲန့ၣ် သးကတဲဖျါထီၣ်ခဲလၢာ်ခဲဆ့နီၤ. တဲဝဲဒၣ်ဒ်န့ၣ်နီၤ. ဒီး ပှၤလၢအကိးပှၤတဂၤန့ၣ် မ့ၢ်ပှၤတဂၤစ့ၢ်ကီးလၢအဘၣ်တၢ်တၢၣ်အီၤလၢတၢ်မူးတၢ်ရၢ်ဒီး အဝဲဒၣ်အိၣ်ဒီးတၢ်စိတၢ်ကမီၤကဒါယၢၢ်နီၤ, ဘၣ်ဆၣ်သနာ်က့ ရဲၣ်ကျဲၤဝဲဒၣ် အတၢ်ထူၣ်ဖျဲးအဂီၢ်လၢကျဲတဘျုးဘိ, မ့ၢ်မၤဘၣ်မူဒါလၢတဲတဲဖျုဖျုန့ၣ် တၢ်ဂ့ၢ်ဒ်အံၤတကြၢးလၢအကဲထီၣ်သးဘၣ် တဲဝဲဘၣ်မတၤဒ်လဲၣ်. နမ့ၢ်ကရၢကရိတခါလၢ ပဒိၣ်ပာ်ထီၣ်နၤ, ပဝဲဒၣ် ပဟဲဝဲဒၣ်လၢထံဖိကီၢ်ဖိ နၤန့ၢ်ပှၤဒီး ယူၤထီၣ်ထီပှၤလၢပကဟဲကဲန့ၢ်အခၢၣ်စး, တၢ်ဒ်အံၤတကြၢးလၢအကဲထီၣ်သးဘၣ်. ထီဘိလၢကီၢ်ကၠီၣ်တဲၣ်ပူၤန့ၣ် တၢ်ဒ်အံၤမၤဝဲဒၣ်အသးနီၤ, အရိမ့ၤတဲဝဲဒၣ်ဒ်န့ၣ် ယတတဲအါလၢၤဘၣ်နီၤ. တဲဝဲဒၣ်တၢ်ဂ့ၢ်လၢ People's အ party မ့ၢ်ဂ့ၤ ဒီး Move Forward အ party မ့ၢ်ဂ့ၤန့ၣ်, တၢ်မ့ၢ်ဂ့ၤ ပတံထီၣ်တၢ်ဂ့ၢ်မ့ၢ်ဂ့ၤန့ၣ်, ယံာ်မးလၢအနံၣ်အလါတနံၣ်ခံနံၣ်သၢနံၣ်, မ့မ့ၢ်တၢ်ဂ့ၢ်တၢ်ကျိၤလၢအဘၣ်ဃးဒီး Move Forward မ့ၢ်ဂ့ၤဒီး People's မ့ၢ်ဂ့ၤန့ၣ်, ချ့သဒံးကိၢ်လူးထူးမးန့ၣ်လီၤ. အဝဲဒၣ်ယတဲပီၢ် คุณรังสิมันต์ โรม အတၢ်ကတိၤနီၤ. ဒီးတဲဝဲဒၣ် သးအိၣ်ဒီးတၢ်သံကွၢ် တၢ်လီၤတံၢ်လီၤဆဲးလၢသးတၢ်ဆိကမိၣ်ပူၤန့ၣ် တလီၤတံၢ်ဘၣ်. တဲဝဲဒၣ်ဘၣ်မတၤဒ်လဲၣ်, အတၢ်တီတၢ်လိၤလၢ ပပဆီန့ၣ် မ့ၢ်အမၤက့ၤအသးဒ်လဲၣ် တဲဝဲဒၣ်. အဝဲဒၣ်န့ၣ်မ့ၢ်တၢ်သံကွၢ်တခါစ့ၢ်ကီး. တၢ်ပဲာ်ထံနီၤဖး ဒီပုၢ်ဝဲၢ်, ယမ့ၢ်တဲတၢ်ကစီၣ်န့ၣ် တၢ်ပဲာ်ထံနီၤဖးကဘၣ်ပာ်ဝဲ, တပာ်ဘၣ်ဘၣ်ယၤတမုာ်ဘၣ်. ကနၣ်မ့ၢ်ထံနီၤ, ဘၣ်မတၤဒ်လဲၣ်, ဘျီၣ်ဒိၣ်တၢ်အိၣ်ဖှိၣ်ဘၣ်ပတုာ်ဝဲသး ခံဘျီတဘျီဃီတကဲထီၣ်ဘၣ်ခီဖျိလၢ စီၤစီၤ တလဲၤနုာ်ဃီၤလၢတၢ်အိၣ်ဖှိၣ်ပူၤဘၣ်ဒီး အိၣ်ဒီးတၢ်တိာ်ပာ်လၢကမၤလီၤပှီၢ်ဝဲဒၣ်တၢ်အိၣ်ဖှိၣ် နီၣ်ဂံၢ်မ့ၢ်တပှဲၤဘၣ်. အဝဲတၢ်ဒိၣ်ပာ်ပှဲၤလီၤဆ့ၣ်နီၤဘၣ် ပတုာ်ကွံာ်ဝဲတထံၣ်ဃီအိၣ်ဖှိၣ်တသ့ဘၣ်. တၢ်ဂ့ၢ်တၢ်ကျိၤကတိၤတသ့ဘၣ်. တၢ်တၢတမံၤ တၢ်ခံမံၤတမံၤ People's အ party พรรคประชาชน မၤတၢ်မနုၤဒ်လဲၣ်. ကနၣ်မ့ၢ်ထံအီၤ ဒီပုၢ်ဝဲၢ်ကညီဖိ မၤတၢ်မနုၤလဲၣ်. အဝဲလဲၤထဲးဝဲဒၣ်ပှၤခါဆူၣ်, ပှၤဒိၣ်ပှၤထီခါဆူၣ်, ပမ့ၢ်တဲလိၤလိၤန့ၣ် လဲၤဆဲးတိဝဲပှၤဒိၣ်ပှၤထီအကံၢ်ဆူၣ်အဒံၣ်ချံ, ပှၤဒံၣ်ချံလီၤကစဲၤလၢထံၣ်ဝဲဒၣ်ဖျါန့ၣ် ဆဲးတိဝဲဒၣ်. ဘၣ်မတၤဒ်လဲၣ် ပကွၢ် รังสิมันต์ โรม န့ၣ် အဝဲမ့ၢ်ဝဲဒၣ် สส တဂၤလၢ ประธานอนุ ประธานกรรมาธิการလၢ ความมั่นคง ဒီး ชายแดน လၢထံဆၢကီၢ်ဆၢ, အမ့ၢ်လဲၤဆဲးတိဝဲဖဲဝၣ်ဂီၤတခါန့ၣ် အတလိၣ်က့ဘၣ်ဖဲန့ၣ် ကကိညါက့ၤ, အဝဲတပျ့ၤဝဲဒၣ် အပတီၢ်ဒီးဘၣ်ဃးဒီးရၤမတံနထံဧါ, ဘၣ်ဃးဒီးရၤမတံအတၢ်ဂ့ၢ်, ဒီး ပၢၤကီၢ်ခိၣ်ဖးဒိၣ်န့ၣ် ဘၣ်တၢ် ပတဲယလဲၣ် တလဲကွံာ်အလီၢ်လၤ က့ၤအိၣ်က့ၤဒၣ်လၢ က့ၤအိၣ်က့ၤလၢ ဝဲၤလီၢ်ခၢၣ်သးလၢဝ့ၢ်ဘီကီးပူၤ, အဝဲဒၣ်န့ၣ်မ့ၢ်အဖိဆံးဒံးလီၤ. ပှၤလၢအမိၢ်ပှၢ် ပကတဲမး ကၠီပှၢ်တဒူၣ်န့ၣ် အမံၤမးတဖျါဒံးဘၣ်. ပှၤတဒူၣ်န့ၣ် မ့ၢ်မတၤတဂၤလီၤ. တၢ်ဘၣ်ထွဲဘၣ်ဃးအိၣ်ဝဲဒၣ် လၢတၢ်ကွံာ်လီၤကျိၣ်ကွံာ်လီၤစ့လၢရၤမတံအတၢ်လီၢ်ပူၤ, ဘၣ်မတၤဒ်လဲၣ် မုၢ်ကျိၤဝဲၤကွာ်လၢကဲထီၣ်သးဖဲရၤမတံတၢ်လီၢ်ပူၤ, ကညီဖိန့ၣ် အိၣ်ဒၣ်တၢ်ပကိးလၢ partnership ဖီၣ်လီၤစု မၤသကိးတၢ်လီၤ. နဟဲကွံာ်လီၤလၢတၢ်လီၢ်ပူၤဒီး ဟဲတၢ်လၢကညီဖီၣ်စုကဝဲၤဖဲန့ၣ် လၢကန့ၢ်က့ၤဝဲဒၣ်န့ၣ် မ့ၢ်ဒၣ်တၢ်ခိတၢ်သွဲ, တၢ်ဘျုးတၢ်ဖှိၣ်တစဲးတမှဲးလၢအဂုၤအဂၤသ့ၣ်တဖၣ် နထံၣ်ဧါ, People's အ party လဲၤဆဲးတိဝဲပှၤဒံၣ်ချံဒီး တၢ်ပြူထီၣ်ဝဲဖးဒိၣ်ဖးလံတုၤဒၣ်လဲာ်တရူး အပဒိၣ်ဟဲလီၤဝဲဒၣ်လၢထံဆၢကီၢ်ဆၢ, ဟဲလီၤဆီၣ်သနံးဝဲဒၣ်ယိၤတၢ်ဂ့ၢ်တဘျုးမံၤ, အခါပြူထီၣ်ကဒီးလၢ เชียงราย ယိၤအခိၣ်အနၢ်ဖးဒိၣ်လၢအကွံာ်လီၤစ့လၢအကကွဲၢ်လၢကယၤလၢကထိသ့ၣ်တဖၣ် တၢ်ဘၣ်ဒိအီၤသု, တၢ်ဘၣ်ဒိဘၣ်ထံးအိၣ်ထီၣ်ဝဲသု, ဟးဂူာ်ဟးဂီၤဝဲမုၢ်ကျိၤဝဲၤကွာ်သု, အဝဲအံၤမ့ၢ်ဝဲဒၣ်ထံရူၢ်ကီၢ်သဲး လၢကီၢ်ကၠီၣ်တဲၣ်တၢ်အိၣ်သး, ယကတဲလီၤဆံးတက့ၢ် government ပှၤဘၣ်ထွဲဘၣ်ဃးဒီဒူၣ်လၢ ပဒိၣ်ပၢတၢ်အကျါ အဃိသတးန့ၣ် ပှၤကိးဝဲဒၣ်စီၤစီၤ 44 ဂၤအံၤ ကတၢၢ်န့ၢ်အီၤန့ၣ် အဝဲဒၣ်န့ၣ် အရိမ့ၤ စီၤစီၤရိမ့ၤသ့ၣ်ညါလီၤသးလၢတပူၤလၢၤဘၣ်. အခီပညီကဘၣ်လီၤတဲာ်လၢအလီၢ်လၤလၢ တကဲဘၣ်လၢ စီၤစီၤလၢၤဘၣ်. ပကတဲမးဒ်န့ၣ် ခီဖျိလၢ အဝဲဂဲၤတၢ်ဂ့ၢ်ခါအံၤဒီး အဘၣ်တဘၣ်ဝဲမ့ၢ်ဘၣ် ဘၣ်ဘၣ်ဆၣ်သနာ်က့ တၢ်စိတၢ်ကမီၤတပှဲၤသိး ပှၤလၢအဒိၣ်စိဒိၣ်ကမီၤတဒူၣ်ဘၣ် မၤတန့ၢ်ဘၣ်. ဒီပုၢ်ဝဲၢ်သ့ၣ်တန့ၢ်ဘၣ်. အဃိသတးန့ၣ် ဒ်သိးတဲန့ၣ် ပှၤဘၣ်တူၢ်ဘၣ်ကိးတၢ်ခါအံၤ ပှၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီး တၢ်ဒုၣ်ဒွဲၣ်တိစၢၤ တၢ်ဒုၣ်ဒွဲၣ်ကတိၤအၢန့ၣ် အိၣ်ဒၣ်တၢ်ပူၤမူဆံသူး တၢ်အနီၢ်ကီၢ်ဃီတမ့ၢ်ပူၤမူဆံသူးဘၣ် ဒီပုၢ်ဝဲၢ်သ့ၣ်နီၤ. ပကတဲမးဒ်န့ၣ်န့ၣ် နနၢ်မ့ၢ်ပၢၢ်န့ၣ်ဘၣ်လံ. ယတဲနၤ ယကၠီတၢ်ဂ့ၢ်တခါတခါ ပှၤတနီၤနီၤ တဲတဘၣ်ဃးဘၣ် ရၣ်တဲဝဲဒၣ် တဂၤတမူ တဂၤတခါကါန့ၣ် အတဘၣ်ဃးဘၣ်ကဲထီၣ်သးသ့ဒ်လဲၣ်. တၢ်ကစီၣ် ပှၤတဲဖျါထီၣ်လံဒီး ကီၢ်ခိၣ်လီၢ်လံၤလၢ အတအိၣ်လၢကီၢ်ကၠီၣ်တဲၣ်ပူၤဘၣ်တဂၤ အိၣ်လၢကီၢ်ချၢနာ်က့ အစ့လၢကွံာ်လီၤပာ်စၢၤဝဲဒၣ်န့ၣ် ဆံးအါလဲၣ်. ဒီးပှၤဒိၣ် ပကိးလၢပဒိၣ်ဖးဒိၣ် ပှၤဒိၣ်ကျိၣ်ဒိၣ်စ့လၢအစိကမီၤဒိၣ် ကွံာ်လီၤဝဲလၢရၤမတံန့ၣ် ဆံးအါလဲၣ်. တၢ်ဂ့ၢ်ပိာ်ထွဲထီၣ်ခံ လၢမုၢ်ကီၢ်တချံၣ်ပတဲ ခါအံၤတချံၣ်န့ၣ် ပှၤကိးဝဲဒၣ် စီၤစီၤ 44 ဂၤ တၢ်ဂ့ၢ်မတၤဒုလီၤ. ချ့တဒံး နာ်က့ တမ့ၢ်တၢ်ဂ့ၢ်လၢ အဘၣ်ဃးဝဲဒၣ်ဒီးရၤမတံတၢ်ဂ့ၢ်ဘၣ်. အဘၣ်ဃးဝဲဒၣ်လၢအကျဲးစၢးကွဲး ကျဲးစၢးမၤဂ့ၤထီၣ်က့ၤဝဲဒၣ်တၢတၢခံ ထံကီၢ်တၢ်ဘျၢတၢတၢခံတၢ်လီၤ. သနာ်က့ ဘၣ်တဲဘၣ်တီၤဧါ နဆိကမိၣ်ချ့တဒံး တမ့ၢ်ဘၣ်ဒီပုၢ်ဝဲၢ် တၢ်ခွဲးတၢ်ယာ်လၢပှၤကပတုာ်ကွံာ်တၢ်ဟူးတၢ်ဂဲၤအဝဲအံၤဝံၤဘျီဒီး စံးဘၣ်ယလဲၤဒၣ်ဝဲလၢအကျိၤဒၣ်ဝဲ ဒ်လီၢ်လီၢ် ဒီးနလဲၤမၤဟးဂီၤပှၤမုၢ်ကျိၤဝဲၤကွာ်ဒီး ပှၤသးတမုာ်ဘၣ် ပှၤမၤဟးဂီၤနၤ, ပှၤဝဲဒၣ်ပှၤကၠိကမီၤဒိၣ်နီၢ်နၤ, အဝဲဒၣ်အံၤမ့ၢ်ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်ပူၤလၢကဲထီၣ်သးလၢမုၢ်မဆါတနံၤညါအံၤ ဒီးဟဲပဲာ်ထံနီၤဖးဂုာ်ဒီပုၢ်ဝဲၢ်သ့ၣ်တဖၣ်, ပှၤတတဲကြီတၢ်ဒ်သိးယၤဘၣ်. ဘၣ်မတၤဒ်လဲၣ် ယဲယလိၣ်လိကဟဲပဲာ်ထံနီၤဖးန့ၣ် ယဃုသ့ၣ်ညါတၢ်ဂ့ၢ်န့ၣ် လီၤတံၢ်လီၤဆဲး, တမ့ၢ်လၢဟဲတဲကြီဆ့ၣ်ဘၣ်, အဃိသတးန့ၣ် လီၤတံၢ်လီၤဆဲး မုၢ်ကျိၤကွၢ်ဘၣ်ဒိဝဲသ့, ဘၣ်ဒိ စးထီၣ်လၢ တၢ်ဆံးလ့ၣ်, ရၤမတံ, စ့ၢ်ကိၣ်ကိၣ်, သုးခိၣ်ဆံသူးတလိၣ်ဘၣ်, သုးခိၣ်ဆံသူးအိၣ်ဝဲဒၣ်လၢခံလၢညါလၢအိၣ်ဝဲသ့လီၤ. တၢ်ဖံးတၢ်မၤမုၢ်ကျိၤဝဲၤကွာ် လဲၤဝဲလၢကျီၢ်လဲၤဝဲသ့လီၤ. လၢပှၤယိၤအထံထ့ဖးဒိၣ် ဒိၣ်ကၠိဒိၣ်ကမီၤလၢ ပၢလီၤကျိၣ်ပၢလီၤစ့သ့ၣ်တဖၣ်န့ၣ် အတၢ်စူဝဲဒၣ်န့ၣ် တၢ်တကဲးလၢအဂီၢ်ဘၣ်န့ၣ် ဒီပုၢ်ဝဲၢ်နီၤ. တဲပှဲၤန့ၣ်ဒုး ယဆိကမိၣ်သးလၢ နၢ်ပၢၢ်လီၤနီၤ ဝဲဒၣ်ပ ထီဘိန့ၣ် ပတဲလိၤလိၤနီၤ, ပထံၣ်တၢ်လၢ ကညီဖိ ကညီခိၣ်နၢ်သ့ၣ်တဖၣ် အတၢ်ရဲၣ်တၢ်ကျဲၤ ဒ်သိးလၢ ထံကီၢ် ကလဲၤထီၣ်လဲၤထီ ပှၤကလုာ်ကကၠီကဖီထီၣ်သး, ဘၣ်မတၤဒ်လဲၣ် တၢ်အိၣ်တဘျုးမံၤလၢတၢ်ပၢတၢ်ပြးလၢကညီအဟီၣ်ကဝီၤအပူၤ Karen State အပူၤနီၤ တၢ်ကူၣ်ဘၣ်ကူၣ်သ့ကျိာ်မး ကၠိဖိကီၢ်ဖိမး လီၤတထြုးကဲထီၣ်တၢ်ကီတၢ်ခဲလၢတၢ်ဒုးတၢ်ယၤအဃိန့ၣ်ဧါနီၤ, ဒီးတၢ်အိၣ်ဆူၣ်အိၣ်ချ့မး တၢ်မၤစၢၤ ဘၣ်ပတုာ်ကွံာ်ဝဲသး, တၢ်ဆါဟံၣ်မး ပှၤကလဲၤကူစါယါဘျါသး, ဒီးတၢ်အဂၤသ့ၣ်တဖၣ် ဝဲၤကျိၤလၢအဂၤသ့ၣ်တဖၣ်မး အဃိသတးန့ၣ် ပမ့ၢ်တဲလၢ ကီၢ်ကၠီၣ်တဲၣ်ဘၣ်ထံးန့ၣ် ပကတဲမးလၢ ကီၢ်သူလ့ၤဘၣ်ထံး ဒ်သိး တမီၢ်မီၢ်လီၤလၢကအါဒံး, အဝဲဒၣ်န့ၣ် မ့ၢ်ဝဲဒၣ်တၢ်အိၣ်သးလၢဟဲပဲာ်ထံနီၤဖးဂုာ်ဒီပုၢ်ဝဲၢ် တၢ်ခဲလၢာ်ခဲဆ့ မုၢ်ကျိၤဝဲၤကွာ် လၢအသီၣ်တထြုးသီၣ်တထြါလၢရၤမတံအပူၤသ့ၣ်တဖၣ်န့ၣ် ကၠီလိာ်သးတုၤလၢ တၢ်ဖီခိၣ်န့ၣ် လၢပဒိၣ်လၢပၢတၢ်ပြးတၢ် အတမ့ၢ်ထဲပၢၤကီၢ်ဖိတဂၤခံဂၤဘၣ်, နတလိၣ်တဲဆါသုးခိၣ်သုးနၢ်လၢအိၣ်လၢကညီအကီၢ်စဲၣ်တပၤဘၣ်. တၢ်ဂ့ၢ်လၢကဲထီၣ်သးန့ၣ် အဝဲသ့ၣ်န့ၣ် ကျဲးစၢးဘှါဆှဲဝဲ ကျဲးစၢး မၤဘၣ်ဘျိးဘၣ်ဒါဒ်သိးလၢတရူးဃီဒီးကကွၢ်စဲ ထံကီၢ်ဂၤကကွၢ်စဲ, တၢ်ဂ့ၢ်န့ၣ်မၤသးဒ်န့ၣ်, ပှဲၤဒီးတၢ်ယူးယီၣ်ပာ်ကဲဧါ.